နံၤလၢအဂ့ၤ နံၤလၢအဂ့ၤ တဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ လၢဟ့ၣ်ဂံၢ်ဘါဒီးပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖး အတၢ်တခါယကတဲမး ထံရူၢ်ကီၢ်သဲးအတၢ်ကစီၣ်ပိာ်ထွဲ မဟါန့ၣ် ယတဲလီၤဘၣ်ဃးတ clip လၢတၢ်ကိၢ်ကိၢ်လၢၤလၢၤ အတၢ်ကစီၣ်လၢအပာ်ဖျါထီၣ်ဝဲဒၣ် ဘၣ်ဃးလၢပဒိၣ်တဖုအံၤ ပှၤမ့ၢ် debate အဂ့ၢ်န့ၣ် အဝဲတပျဲပှၤဒူကလီဘၣ် အကဟးထီၣ်ဆိဝဲ အကအးလီၤဆိဝဲတၢ်စိတၢ်ကမီၤ လၢထံဖိကီၢ်ဖိအစုပူၤ ခီဖျိကၠီၣ်တဲၣ်ကိးဝဲ ยุบสภา ပတုာ်ဝံၤတၢ်ပၢတၢ်ပြး ဒီးကဒုးအိၣ်ထီၣ်က့ၤတၢ်ဃုထၢလၢအသီ ဘၣ်မတၤဒ်လဲၣ် တပျဲလၢ opposition ฝ่ายค้าน ဒူအီၤကလီကလီဘၣ် တဲဝဲဒၣ်ဒ်န့ၣ် အတၢ်တခါအံၤ အတၢ်ကစီၣ်ပိာ်ထွဲနၤဧၢ တဲဝဲဒၣ် เกมวัดใจ เพื่อไทย กับพรรคประชาชน ซักฟอกรัฐบาล အဝဲမ့ၢ်တၢ်တာ်ဝဲတၢ်ဒီး เพื่อไทย အ party ဒီးတၢ်တာ်ဝဲတၢ်ဒီး People အ party พรรคประชาชน လၢအကကုၢ်ဖျါထီၣ်ကကတိၤဝဲဒၣ် ပဒိၣ်တဖုညါအံၤ လၢအမ့ၢ်ပဒိၣ်အနုထံၣ် အတၢ်ကမၣ်ဒီးအပှၤသ့ၣ်တဖၣ်န့ၣ်လီၤ. အဝဲအံၤ ကဒိးန့ၢ်ပှၤထံဖိကီၢ်ဖိအသး ဒိၣ်အါစှၤန့ၣ် အိၣ်ဝဲဒၣ်လၢပှၤအ party အိၣ်က့ၤဝဲ เพื่อไทย ဒီး People န့ၣ်လီၤ. พรรคประชาชน န့ၣ်လီၤ. အဝဲတဒူၣ်န့ၣ် ပှၤတပာ်ဝဲဒၣ်အရ့လၢၤဘၣ်. ဘၣ်မတၤဒ်လဲၣ် ภูมิใจไทย လၢအဝဲမ့ၢ်ပဒိၣ်ခါအံၤန့ၣ် အဝဲဒၣ်သံၣ်သူမီၤကျၢ်ဘၣ်အၢဘၣ်သီဝဲဒီးကပံာ်ဘီဘီလဲၤကၠီလံန့ၣ်လီၤ. အဃိသတးန့ၣ် ပကလဲၤကွၢ်တၢ်ကစီၣ်တခီန့ၣ် ဘၣ်မတၤဒ်လဲၣ် အခီၣ်ထံးခီၣ်ဘိန့ၣ် People พรรคประชาชน မၤစၢၤဝဲဒၣ် ภูมิใจไทย ဒ်သိးလၢကကဲဘၣ်ဝဲဒၣ် รัฐบาล ကအိၣ်ဒၣ်ဝဲ 4 လါ ခီဖျိဝဲဒၣ်လၢ People အ party အဲၣ်ဒိးဆီတလဲက့ၤဝဲတၢ်သိၣ်ထံကီၢ်အတၢ်ဘျၢ လၢအတဘၣ်တပှိၤဘၣ်လၢအဆူၣ်အကိၤသ့ၣ်တဖၣ်, ဒီးလၢအတထ့သိးတုၤသိးသ့ၣ်တဖၣ် ကကဲထီၣ်က့ၤတၢ်ထ့သိးတုၤသိး, ကလဲၤကလီၤန့ၣ် People အ party န့ၣ် အဲၣ်ဒိးဝဲဒၣ်လၢ อนุทิน ชาญวีรกูล ကအိၣ်ဝဲဒၣ် ကဲဝဲဒၣ်ကီၢ်ခိၣ် ပှဲၤထီၣ်ဝဲ 4 လါန့ၣ်လီၤ. ဘၣ်ဆၣ်သနာ်က့ မဟါန့ၣ် อนุทิน ကတိၤသကိးတၢ်ဒီး ธรรมนัส တဲဝဲဒၣ်နီၤ, တၢ်မ့ၢ်သမံသမိးဒီးမ့ၢ် debate မ့ၢ် อภิปราย ဃုပတၢ်ကမၣ်ခွဲးထီၣ်ပပှၤသ့ၣ်တဖၣ်အတၢ်ကမၣ်, မ့ၢ်တီၣ်ထီၣ်လံာ်လၢက อภิปราย က debate န့ၣ် ပဟးထီၣ်ဆိသး, ပတမၢအပျဲဒူပှၤကလီကလီဘၣ် တဲဝဲဒၣ်န့ၣ် ဟီၣ်စးဟီၣ်ဒဲးဃီလီၤလီၤ. လၢတၢ်ကစီၣ်ဃီကွဲးဝဲဒၣ်လၢ แนวหน้า ကအံၤ ဒီပုၢ်ဝဲၢ်နီၤ, အဝဲဒၣ်အံၤမ့ၢ် ကိၢ်ကိၢ်လၢၤလၢၤ တခါကဒီးလၢပဝဲဒၣ်ပှၤ ကွၢ်တၢ်ကစီၣ်သ့ၣ်တဖၣ်ပကြၢးသ့ၣ်ညါတၢ်အိၣ်သးန့ၣ်လီၤ. အလါထီၣ် 7 သီ တနံၤညါအံၤလီၤ พฤศจิกา အံၤလီၤ 2025 ပှၤအမံၤလၢ เทพไท เสนพงษ์ တဂၤမ့ၢ်ဝဲဒၣ် สส လီၢ်လံၤ လၢ นครศรีธรรมราช နီၤ. ပကတဲမး member လီၢ်လံၤတဂၤ post လီၤဝဲဒၣ်လၢအ Facebook ပူၤတဲဝဲဒၣ် တၢ် debate တဘျီညါအံၤ မ့ၢ်ဝဲဒၣ်တၢ်တာ်ဝဲတၢ်ဒီး พรรคခံพรรคလၢအမ့ၢ်ဝဲ เพื่อไทย ဒီး พรรคประชาชน န့ၣ်လီၤ. သးမ့ၢ်ဝဲဒၣ်ပှၤတၢကတၢၢ်တဂၤလၢအဝဲပဲာ်ထံနီၤဖးတၢ်ဂ့ၢ်ဝဲအံၤလၢ ပဒိၣ်တဖုညါလၢအမ့ၢ်ကီၢ်ခိၣ် อนุทิน ဒီးအပှၤန့ၣ် အိၣ်ဝဲတထီၣ်ဘး 4 လါဘၣ် တဲဝဲဒၣ်, ဒီးလၢခံက့ၤန့ၣ် ပှၤအါဖုအါဂၤ လၢတၢ်ကစီၣ်သန့သ့ၣ်တဖၣ်ဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢအဝဲဟဲပဲာ်ထံနီၤဖးဝဲ ပီၢ်လီၢ်ခံဒီးသးတၢ်န့ၣ်လီၤ. ဖဲတၢ်ပၢတၢ်ပြးပဒိၣ်ဟံးထီၣ်အမူအဒါထီၣ်ဘးတလါန့ၣ် ပကွၢ်ဒီးဖျါဝဲဒၣ်ကြၢးကလး အဃိသတးန့ၣ် အိၣ်ဝဲ တကြၢးပှဲၤဝဲဒၣ် 4 လါဘၣ်န့ၣ်လီၤ. ပမ့ၢ်တဲလၢအဖုၣ်န့ၣ် အဝဲဒၣ် พรรคประชาชน မ့ၢ်ဂ့ၤ เพื่อไทย မ့ၢ်ဂ့ၤ အဝဲတီၣ်ထီၣ်ဝဲဒၣ်တၢ်ပတံထီၣ်လံာ် လၢအဝဲဒၣ်တၢ်အိၣ်ဖှိၣ်ခါဆူညါတဘျီဖဲ December ထီၣ် 12 သီ 12 ธันวา အဝဲန့ၣ် တၢ်ကပာ်ပနီၣ်ဝဲဒၣ်လၢ တၢ်ကအိၣ်ဖှိၣ်ဝဲဘျီၣ်ဒိၣ်တၢ်အိၣ်ဖှိၣ် ဒီးတၢ်က debate ဝဲဒၣ် ပဒိၣ်ဖးဒိၣ်အတၢ်ကမၣ် လၢအဘၣ်တၢ်ပာ်ပနီၣ်ဃုသ့ၣ်ညါဝဲအခီၣ်ခါဒီးတၢ်အုၣ်သးသ့ၣ်တဖၣ်န့ၣ်လီၤ. ยื่นญัตติ อภิปรายไม่ไว้วางใจ รัฐมนตรีเป็นรายบุคคล ကၠီၣ်တဲၣ်သူတၢ်ကတိၤ တမ့ၢ်ကိးဂၤဒဲးဘၣ်. မ့မ့ၢ်လၢ People's အဖးခီန့ၣ် အဝဲအိၣ်ဒီးတၢ်တိာ်ကျဲၤလၢအဝဲက debate ဝဲဒၣ် ร้อยเอกธรรมนัส พรหมเผ่า အဂ့ၢ်, ร้อยเอกธรรมนัส မ့ၢ်မတၤတဂၤလဲၣ်, မ့ၢ်ဝဲကီၢ်ခိၣ်သဃဲၤဒီး မ့ၢ်ဝဲပဒိၣ်ဖးဒိၣ်ဘၣ်ဃးဝဲဒၣ်လၢ တၢ်သူၣ်တၢ်ဖျးတကပၤ รัฐมนตรีกระทรวงเกษตร ဒီးဘၣ်တၢ်ပာ်ထီၣ်လၢအနုၢ်ထံလၢကမၤမူဒါလၢကထီဒါ scammer တဘၣ်လိာ်သးနီတစဲးဒီး ပလွဲဝဲဆးကျါဒၣ်. ဒီးပှၤတဂၤအံၤလီၤ ธรรมนัส တဂၤလၢ opposition ဃုသ့ၣ်ညါအဂ့ၢ်အကျိၤန့ၣ် အဝဲဘံဘူစၢၤသၢဘၣ်အၢဘၣ်သီဝဲဒၣ်ဒီး scammer တၢ်ဂ့ၢ်နၤဧၢ, ပှၤကသဲးပှၤတဂၤအံၤ ဘၣ်ဆၣ် People's အဖးန့ၣ် ထဲးနထဖိမ့ၢ်ဂ့ၤ, ရိမ สส ရိမ့ၢ်ဂ့ၤ, ဆီၣ်သနံးဝဲကီၢ်ခိၣ်အနုၢ်ထံ လၢအကထုးကွံာ်ဝဲဒၣ် ธรรมนัส လၢအကဲပဒိၣ်, ဒီးလၢကဲကီၢ်ခိၣ်သဃဲၤ, ဘၣ်ဆၣ်ကီၢ်ခိၣ်အနုၢ်ထံတမၤဘၣ် ကဟုကယာ်ဝဲဒၣ် လၢတၢ်န့ၣ်အဃိသတးန့ၣ် တၢ်လၢကပိာ်ထွဲထီၣ်ခံန့ၣ် မ့ၢ်ဝဲဒၣ်တၢ်ကကတိၤအဂ့ၢ်အကျိၤဒီး ကယူၤထီၣ်စု လၢကြၢးအိၣ်ဒံးလၢလီၢ်လၤမူဒါဧါ, မ့ၢ်မၤဒ်န့ၣ်န့ၣ် လီၤတဲာ် ပူတလူ, ဘၣ်မနုၤလဲၣ် opposition အိၣ်ဝဲဒၣ်ခါအံၤန့ၣ် People's အဖး ဒီး เพื่อไทย ပှၤပအါနီၢ်ပဒိၣ်အပှၤခဲလၢာ်ခဲဆ့ဒီး လီၤတဲာ်ဝဲဟီၣ်စၢ်သးဒီလီၤ ဘၣ်တၢ်ဟ့ၣ်ပၠးနတၢ်ကမၣ်မၤပ့ၢ်ဝဲလဲၣ်. လၢတၢ်န့ၣ်အဃိသတးန့ၣ် အဝဲဒၣ် People's အဖးန့ၣ် တဲဝဲဒၣ် ပတ debate ကီၢ်ခိၣ်အဂ့ၢ်ဘၣ်, ပက debate န့ၣ် ธรรมนัส တဂၤအံၤလီၤ. ဘၣ်မတၤဒ်လဲၣ် အဝဲဒၣ်ဘၣ်အၢဘၣ်သီ အတၢ်ထူးတၢ်တီၤလၢအဒိးန့ၢ်ဝဲန့ၣ် သ့ဃၢၤကဆှီထီၣ်ဝဲဒီး ဟဲဘၣ်ထွဲဘၣ်ဃးဝဲဒီး scammer အတၢ်ဂ့ၢ် ပကပာ်အီၤလၢတၢ်ပၢထံအီၣ်ကီၢ်လၢထံကီၢ်ခိၣ်နၢ်ပူၤတကြၢးဘၣ် ဟီၣ်စၢ်ဟီၣ်ဒဲးဝဲဒၣ် ပမ့ၢ်လဲၤအိၣ်သကိးထံကီၢ်ကါဃၢၤနၢ်ဟူဝဲသ့ၣ်တဖၣ်န့ၣ် ကမ့ၢ်တၢ်ဘၣ်အၢဘၣ်သီတၢ်ဒဲးဘးကလီၤတီဝဲဒၣ်လၢ ကမျၢၢ်အဂီၢ်အသ့ဒီးလၢ တၢ်ပၢတၢ်ပြးအဂီၢ်သ့န့ၣ်လီၤ. လၢတၢ်န့ၣ်အဃိသတးန့ၣ် ဃုထၢဝဲဒၣ် လၢ ธรรมนัส တဂၤလီၤ. မ့မ့ၢ်က့ၤကွၢ်ကဒါကကဒီးလၢ เพื่อไทย အပှၤ အဝဲမ့ၢ်ဝဲ ฝ่ายค้าน opposition ဒ်သိးသိး အဝဲဒၣ်န့ၣ် တၢ်ပတံထီၣ်န့ၣ် ကပုၢ်ဝဲဒၣ်ဃုာ်ဒီးကီၢ်ခိၣ် က debate က อภิปราย ဝဲဒၣ်ကီၢ်ခိၣ်တဂၤအတၢ်ဂ့ၢ်တၢ်ကျိၤ အတၢ်ကမူၤတၢ်ကမၣ် မ့မ့ၢ် People's พรรคประชาชน န့ၣ် တကတိၤကီၢ်ခိၣ်ဂ့ၢ်ဘၣ် ကမၤဝဲထဲလၢ ပဒိၣ်တဂၤအံၤလီၤ, ธรรมนัส တဂၤအံၤလီၤ. လၢတၢ်န့ၣ်အဃိသတးန့ၣ် ธรรมนัส ဒီး ကီၢ်ခိၣ်အနုၢ်ထံန့ၣ် အဝဲအီၣ်လီၤဝဲအတၢ်ဘျၢ ကူၣ်ထီၣ်ဖးလီၤဝဲဒၣ်လၢ ပတပျဲပှၤဒူခီလီပှၤလၢထံဖိကီၢ်ဖိအမဲာ်ညါဘၣ်, ဘၣ်မတၤဒ်လဲၣ် ပှၤ ถ่ายทอดสด live ဝဲ live ဝဲဒၣ် ကီၢ်ကၠီၣ်တဲၣ် ဟီၣ်ခိၣ်ဒီဘ့ၣ်နုာ်ဃီၤကွၢ်န့ၢ် အတဲတၢ်ဂ့ၢ်မတၤဒ်န့ၣ် လၢတၢ်န့ၣ်အဃိသတးန့ၣ် ကီၢ်ခိၣ်ဆၢတဲာ်လီၤအသးလၢ ကပတုာ်ကွံာ်ဆိအလီၢ်လၤမူဒါ အခီပညီ ยุบสภา ပတုာ်ကွံာ်တၢ်ပၢတၢ်ပြး တချုးတုၤလၢ 4 လါဘၣ်, တချုးတုၤနီၢ်ဆိလၢ 12 သီ December ဘၣ်န့ၣ် အဝဲကပတုာ်ကွံာ်ဒီးကအးလီၤက့ၤ ဒီးကဒုး ကအိၣ်က့ၤဝဲလၢ committee တၢ်ဃုထၢခိၣ်နၢ်ကဒုးအိၣ်ထီၣ်ဝဲ တၢ်ဃုထၢလၢကီၢ်ကၠီၣ်တဲၣ်ပူၤ မုၢ်နံၤမုၢ်သီသ့ၣ်တဖၣ်န့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် တၢ်လီၤကၠီၤလၢတဒီကၠိ ထံကီၢ်ခိၣ်နၢ်လၢအလဲၤပၢလဲၤပြးတၢ်ခါခါအံၤန့ၣ် မ့ၢ်ဝဲဒၣ်ပှၤအၢပှၤသီ, ပှၤအၢပှၤသီနကမၤလီၤမၢ်ကွံာ်တၢ်လံၣ်မူၤလံၣ်မၢ်ဒ်လဲၣ်, နဘၣ်ဃးဒီးတၢ်လံၣ်မူၤလံၣ်မၢ် တၢ် scammer နမၤဖဲလဲၣ်မၤအတလၢာ်ဘၣ်, ဘၣ်မတၤဒ်လဲၣ် နမ့ၢ်ပှၤခိၣ်ဒီး နမ့ၢ်ပှၤလၢအဘၣ်ထွဲဘၣ်ဃးဃုာ်ဒီး ပှၤမၤတၢ်ကဘျံးကဘျၣ်သ့ၣ်တဖၣ် နအီၣ်ဘၣ်ကျိၣ်အီၣ်ဘၣ်စ့, နကသ့ဃၢၤကဆှီထီၣ်ထဲလဲၣ်န့ၣ် နတၢ်ကမၣ်န့ၣ် ပှၤဃုသ့ၣ်ညါနတၢ်ဖျါထီၣ်ဝဲတဘၢဘၣ်န့ၣ်လီၤ. အဝဲမ့ၢ်ထံရူၢ်ကီၢ်သဲးအတၢ်ကစီၣ်ပိာ်ထွဲ လၢယဟဲတဲကတၢၢ်က့ၤအီၤလၢတၢ်တခါအံၤ, ပဘၣ်ခိးကွၢ်ဒံး တၢ်တလါညါအံၤ ဖုၣ်စံကါလံနီၤ November ယဆိကမိၣ်တၢ်ဂ့ၢ်တၢ်ကျိၤဝဲအံၤန့ၣ် တချုး November လၢာ်ဘၣ်န့ၣ် ကီၢ်ခိၣ်အနုၢ်ထံမ့ၢ်ကဟုကယာ်ဝဲဒၣ် ธรรมนัส န့ၣ် အဝဲဒၣ်ကစံၣ်လီၤကွံာ်လၢကီၢ်ခိၣ်လီၤ. မ့ၢ်တကဟုကယာ်ဘၣ်န့ၣ် အဝဲကဲကီၢ်ခိၣ်ဒံးဒၣ်တၢ်ဒီး အဝဲကထုးကွံာ်ဝဲဒၣ် ธรรมนัส พรหมเผ่า လၢအလီၢ်အလၤလၢကဲပဒိၣ်ဖးဒိၣ် ဒီးမူဒါသ့ၣ်တဖၣ်လၢဟ့ၣ်ဝဲဒၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ခူခူဆူတၢ်မၤနၢၤအဖီတၢၢ်. ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.